သးခုလၢကစၢ်အပူၤတဘိဃီ ယစံးဘျုးဒီးသးခုက့ၤနီၤ. အဝဲဒၣ်သုသးခုမးသုသးအုးဘၣ်န့ၣ် မ့ၢ်သးခုတဲလၢသးခု မ့ၢ်သးအုးတဲလၢသးအုးနီၤ. ကစၢ်ယွၤကလုၢ်ကထါတဲလၢသးခုယဲနီၤ. ဘၣ်ဆၣ်ဒီး လၢပတၢ်မူပူၤန့ၣ် ဘၣ်သးခုလီၤနီၤ. အဝဲဒၣ်ပဘၣ်မုာ်လၢဘၣ်ဖှီၣ်ကဲနီၤ. ဖဲပအိၣ်မူအဆၢကတီၢ်န့ၣ် ဘၣ်သးခုလီၤ. တုၤပသံန့ၣ် ပသးခုတသ့လၢၤဘၣ်နီၤ. ဖဲပအိၣ်မူန့ၣ် ဘၣ်သးခုလီၤနီၤ. အဝဲဒၣ်ပဆါန့ၣ်က့ ပအိၣ်လၢလီၢ်မံခိၣ်, အဝဲဒၣ်ပဘျးအီၤလၢလီၢ်မံခိၣ်တဲတဲန့ၣ်က့န့ၣ်နီၤ. အဝဲဒၣ်ပဆါန့ၣ်က့ ဘၣ်သးခုလီၤ. လၢယတၢ်အိၣ်မူပူၤန့ၣ် ယဘၣ်သးခုထီဘိလီၤ. ခီဖျိလၢကစၢ်ယွၤပာ်မူယၤဒ်ယဲ, ခီဖျိလၢကစၢ်ယွၤအဲၣ်ဒ်ယဲ, အဃိန့ၣ်ဘၣ်သးခုလီၤ. ဒီးလၢဆၢကတီၢ်ဒီးနၣ်ရံၣ်န့ၣ် ပကဟ့ၣ်ခီနီၣ်သးကစၢ်ယွၤအကလုၢ်ကထါန့ၣ် မ့ၢ်ဒၣ်လံာ်စီဆှံလၢပှၤပှ့ၤလီၤတံၢ်နီၤဖးလီၤဝံၤလီၤ. အဝဲဒၣ်ပတၢ်ဂ့ၢ်န့ၣ် အဝဲဒၣ်ဆၣ်ပနီၣ်, ဆၣ်ပနီၣ်, ဆၣ်ပနီၣ်, ဖဲစီၤပၤဟ့ရိာ်မၤအမံၤဝံၤအလီၢ်ခံန့ၣ်, အဝဲဒၣ်ပှၤမၤပူၤသ့ၣ်တဖၣ်န့ၣ် ဟဲလၢမုၢ်ထီၣ်ဆူယရူၤၡလ့ၣ်, အဝဲဒၣ်ထံၣ်ဝဲဒၣ်ဆၣ်တဖျၢၣ်ယဲလီၤ. တဲဝဲဒၣ်ဒ်သိးကဘူၣ်ထီၣ်ဘါထီၣ်အီၤလီၤ. မ့ၢ်ဝဲဒၣ်ဆၣ်ပနီၣ်နီၤ. ဘၣ်ဆၣ်ဒီး မ့မ့ၢ်ပှၤတရၢဃဲပှၤမၤပူၤ အဝဲဒၣ်ဟဲဝဲဒၣ်လၢကျဲ, ပှၤအိၣ်ဒၣ်လၢ ကီၢ်မုၢ်ထီၣ်ကီၢ်မုၢ်နုာ်န့ၣ် ဘၣ်ဟးလၢ မဲမုၢ်ခိၣ်လီၤနီၤ. အဝဲဘၣ်ဒီးကလးအိၣ်, ဘၣ်ဆၣ်ဒီး အဝဲဒၣ်ဟဲဝဲဒၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်ကိၢ်တၢ်ဂီၤအကလုာ်ကလုာ်, ဘၣ်ဆၣ်န့ၣ် အဝဲဒၣ်ပှၤမၤပူၤသ့ၣ်တဖၣ်န့ၣ် တတုၤလၢတၢ်ဟးဂီၤအဂီၢ်ဘၣ်. ပထံၣ်ဝံၤဖဲလံာ်စီဆှံဝဲထံၣ်သၢဂၤ ပတဲသၢဂၤလီၤ. အဝဲဒၣ် မ့ၢ်ကွဲးဖျါဝဲလွံၢ်ဂၤ ပတဲလွံၢ်ဂၤလီၤ. ပထံၣ်သၢဂၤ ပတဲသၢဂၤလီၤ. ဘၣ်ဆၣ်ဒီး အဝဲဒၣ်ပှၤမၤပူၤ ဟဲ စီၤပၤဟ့ရိာ်နၢ်ဟူဝဲဒၣ်လၢပှၤမၤပူၤတဲဝဲဒၣ်လၢ စီၤပၤကအိၣ်ဖျဲၣ်အသီတဂၤယဲ, ဒီးစီၤပၤဟ့ရိာ်အဝဲဒၣ်အသူၣ်အသးဝီ, ကဒီးအသူၣ်သးပျီန့ၣ်လီၤ. ဒီးဖဲန့ၣ် ပှၤလုၢ်တၢ်အခိၣ်ယဲ, ပှၤကွဲးလံာ်ယဲ မ့ၢ်ဟဲလၢအအိၣ်ဟဲပာ်သကိးအသး, မ့ၢ်ဒွးန့ၢ် တၢ်ဂ့ၢ်တၢ်ကျိၤ ဖိသၣ်ယ့ၣ်ၡူးန့ၣ် ကအိၣ်ဖျဲၣ်ဖဲလဲၣ်နီၤ. ဒီးပှၤကွဲးလံာ်သ့ၣ်တဖၣ်အံၤန့ၣ် ဒွးဝဲဒီး မ့ၢ်အမုၢ်ကီလီၤယဲ, အဝဲဒၣ် စီၤပၤဂၤလၢကအိၣ်ဖျဲၣ်န့ၣ်ယဲနီၤ, လၢဘ့းသ့လ့ၣ်လၢကီၢ်ယူဒၤန့ၣ်လီၤယဲနီၤ. ဘၣ်ဆၣ်ဒီး ဖဲန့ၣ်ဒီး ပလံာ်စီဆှံပာ်ဖျါဝဲဒၣ် အဝဲဒၣ် စီၤပၤဟ့ရိာ်န့ၣ် ကိးပှၤမၤပူၤကတုၤဒူဖိယဲနီၤ, ကတုၤဒူဖိယဲနီၤ. ပက့ၤန့ၣ်မ့ၢ်တံၤသး လဲၤခွဲးတံၢ်ဝဲဒၣ်ကဲဖိမး ကတုၤဒူဖိယဲနီၤ. ဒီးဘၣ်ဆၣ်ဒီးဖဲန့ၣ်ဒီး အဝဲဒၣ်သံကွၢ်ပှၤမၤပူၤန့ၣ်နီၤ, လဲၤယဲ, လဲၤကွၢ်တၢ်လီၤတံၢ်လီၤဆဲးယဲ, လဲၤ, သုမ့ၢ်ထံၣ်ဖိသၣ်ယ့ၣ်ၡူးဒီး ဘူၣ်ထီၣ်ဘါထီၣ်အီၤယဲ, ဒီးဟဲက့ၤတဲဘၣ်က့ၤသး, ဒီးသးကလဲၤဘူၣ်ထီၣ်ဘါထီၣ်အီၤလီၤ. ဘၣ်ဆၣ်ဒီး ဖဲန့ၣ်ဒီး ပှၤမၤပူၤသ့ၣ်တဖၣ်ညါအသူၣ်ခုသးခုလီၤ နၢ်ဟူအစီၤပၤအကလုၢ်သပီန့ၣ် အဝဲလဲၤဝဲဒၣ်လီၤ. ဒီးဖဲန့ၣ်ဒီးအဆၣ်တဖျၢၣ်န့ၣ် ဟဲကပီၤလီၤဒီး အဆၣ်တဖျၢၣ်န့ၣ်ဟဲကပီၤဒီး ပှၤမၤပူၤသ့ၣ်ပိာ်ဆၣ်အခံလီၤ. ပိာ်ဆၣ်အခံ, ဒ်ဒီးဖဲန့ၣ်ပှၤမၤပူၤတဲဝဲဒၣ် လဲၤနုာ်လၢဟံၣ်ပူၤယဲ, လဲၤနုာ်လၢဟံၣ်ပူၤ, ဒီးထံၣ်ဖိသၣ်အမိၢ်နီၢ်မၤရံ ဒီးထိၣ်လိာ်ပူၤအသးယဲ, ဒီးဘူၣ်ထီၣ်ဘါထီၣ်အီၤယဲ, ဒီးအိးထီၣ်အတၢ်လုၢ်ဒိၣ်ပှ့ၤဒိၣ်ယဲ, ဒီးမၤဘူၣ်အီၤလၢထိၣ်လီၤဘၣ်လီၤမူဒါလီၤ. ဝဲဒၣ်လၢဆၢကတီၢ်မဲာ်ဆါတနံၤအံၤ ပထိၣ်လီၤဘၣ်လီၤမူဒါ ပနီၣ်ဂၤအီၤဘၣ်, သုထိၣ်လီၤဘၣ်လီၤမူဒါဝဲ, တၢ်လၢပကလဲၤလၢစီၤပၤခီၣ်ထံးမဲာ်ညါန့ၣ် အဝဲဒၣ်ကဘၣ်လၢကၠီတၢ်လုၢ်ဒိၣ်ပှ့ၤဒိၣ်လီၤ. ကဘၣ်လၢကၠီတၢ်လုၢ်ဒိၣ်ပှ့ၤဒိၣ်လီၤ. ပဝဲပကလဲၤကၠီတၢ်လုၢ်ဒိၣ်ပှ့ၤဒိၣ်တအိၣ်နီတမံၤဘၣ်. အဝဲဒၣ်ကစၢ်ယွၤတ့လီၤပမဲာ်ချံ, နါဒ့, ပကိာ်ပူၤ, ပခိၣ်သူ, ပခီၣ်လံၤမူခီၣ်လံၤမူ, ကဲညိ ခီၣ်လံၤမူဒီးတကျီလီၤနီၤ, တပှဲၤလၢၤဘၣ်. သုဝဲသုစုလံၤမူခီၣ်လံၤမူပှဲၤလီၤ. သုဘၣ်သးခုလီၤ, သုဘၣ်သးခု. အဝဲဒၣ်ကစၢ်ယွၤတဂ့ၤ, သုလၢအပှၤသံတၢ်တဂ့ၤ, သုပှၤမူဒါသုဘၣ်သးခု. ဘၣ်ဆၣ်ဒီး ဖဲန့ၣ် အဝဲဒၣ်ပှၤမၤပူၤသ့ၣ်တဖၣ်န့ၣ် အသူၣ်ခုသးခုပကလဲၤလီၤ. ပယတဲယလီၤ ပတဲယလီၤလီၤ. အဝဲဒၣ်ပကစုလၢပကီၢ်ဒီး ဒီးဘၣ်ဆၣ်ဒီးဖဲန့ၣ် ဒီးဖဲန့ၣ် ပှၤမၤပူၤသ့ၣ်တဖၣ်ညါမၤဘူၣ်ဖိသၣ်ယ့ၣ်ၡူးလၢထိၣ်လီၤလီၤဘၣ်မူဒါဝံၤလံ. ဒီးဖဲန့ၣ်တၢ်သိၣ်ပိာ်က့ၤလၢတၢ်မံမီၢ်သး, မၤစၢၤဝဲဒၣ် နကဘၣ်က့ၤလၢထံကီၢ်န့ၣ် လၢကျဲအဂၤတဘိလီၤယၤ ဘၣ်ဆၣ်န့ၣ် တၢ်ဆိၣ်ဂ့ၤလီၤ. အဝဲဒၣ်ပှၤမၢ်ကူးတၢ်သဘီတၢ်နံၤမး, ပှၤမၢ်ကူးန့ၣ် မ့ၢ်က့ၤကဒါက့ၤဆူစီၤပၤဟ့ရိာ်န့ၣ် လဲၤဘၣ်စးဝဲလီၤ. ပဒိၣ်ဘၣ် စးလီၤ. ဘၣ်ဆၣ်ဒီး ပှၤမၢ်ကူး ကစၢ်ယွၤအတၢ်သုးတၢ်ကျဲၤလီၤ. ယွၤက့ၤလၢထံကီၢ်လၢကျဲအဂၤတဘိ ဒီးဖဲန့ၣ်ဒီး အဝဲဒၣ်စီၤပၤဟ့ရိာ်ဟီန့ၣ် ပှၤမၢ်ကူးတဟဲက့ၤဆူအဝဲနၤ, အဝဲအသူၣ်အသးပီးလီၤဘၣ်ပီးလီၤအခံအပှၤယၤနီၤ, ပှၤသးဆူခံဒံးအဖီလာ်န့ၣ် လဲၤယၤ နဘၣ်က့ၤခဲလၢာ်ယၤ လဲၤ ဒီးမ့ၢ်ကွၢ်က့ၤဃဲးဃဲးန့ၣ် ဝဲလၢပတၢ်အိၣ်မူပူၤန့ၣ် ပသူၣ်ကံၢ်ပသးလဲန့ၣ် သုတလီၤဂာ်ဒီး အဝဲဒၣ်စီၤပၤဟ့ရိာ်တဂ့ၤ. အဝဲဒၣ်မ့ၢ်လီၤဂာ်စီၤပၤဟ့ရိာ်န့ၣ် ပထံၣ်ဘၣ်ကစၢ်ယ့ၣ်ၡူးခရံာ်တပျဲၢ်ဘၣ်. ခီဖျိလၢ ပတၢ်အိၣ်မူအံၤ ပတလီၤဂာ်ဒီးစီၤပၤဟ့ရိာ်အဃိန့ၣ် ပထံၣ်ဘၣ်ကစၢ်ယ့ၣ်ၡူးခရံာ်အိၣ်ဖျဲၣ် တနံၤဘၣ်တနံၤ တလါဘၣ်တလါ မ့ၢ်ကွၢ်ခဲကဲန့ၣ် ကစၢ်ယ့ၣ်ၡူးခရံာ်အိၣ်ဖျဲၣ်န့ၣ် 24 နၣ်ရံၣ်အတီၢ်န့ၣ် ကဘၣ်အိၣ်ဖျဲၣ်လီၤ လၢပသူၣ်ကံၢ်ပသးလဲနီၤ. အဝဲကအိၣ်ဖျဲၣ်ခဲအံၤ ဒံးဆၢဘၢၣ်လၢ ပတီၢ်ညီအခီပညီန့ၣ်မးနီၤ. အဝဲဒၣ် 24 နၣ်ရံၣ်န့ၣ် ယအဲၣ်ကစၢ်ယ့ၣ်ၡူးခရံာ်ဒ်လဲၣ်. ကစၢ်ယ့ၣ်ၡူးခရံာ်န့ၣ် ယပာ်လုၢ်ပာ်ပှ့ၤက့ၤအီၤဆံးအါလဲၣ်. ယနာ်အီၤဆံးအါလဲၣ်. ကစၢ်ယ့ၣ်ၡူးခရံာ်ဆိၣ်ဂ့ၤယၤဆံးအါလဲၣ်. ဘၣ်ဆိကမိၣ်လီၤ. ဘၣ်ဆၣ်ဒီးမ့ၢ်ကွၢ်ခဲကဲန့ၣ် မ့ၢ်တၢ်သးခုဖးဒိၣ်လီၤ. အဝဲဒၣ်ဆၣ်တဘ့ၣ်န့ၣ် မ့ၢ်ဝဲဒၣ်ဆၣ်အပူၤ, အဝဲဒၣ်ဆှၢပှၤမၢ်ကူးတုၤလၢဖိသၣ်ယ့ၣ်ၡူး, တုၤလၢဖိသၣ်ယ့ၣ်ၡူးဒီး အဝဲဒၣ်ပှၤမၢ်ကူးသ့ၣ်တဖၣ်အံၤန့ၣ် အိၣ်ဒီးတၢ်သူၣ်ခုသးခုဒိၣ်ဒိၣ်ကလဲာ်, ဒီးလဲၤဒီး ပှၤလၢအလဲၤကၠီၣ်ထူတဂၤဒီးအီဒီးထူ, ပှၤလၢအလဲၤကၠီၣ်လီၤပာ်တဂၤဒီးအီလီၤပာ်, ပှၤလၢအလဲၤကၠီၣ်မူရၤတဂၤဒီး ဝဲဒၣ်အီလီၤမူရၤ, ဒီးတီၤလီၤပကုကျိာ်ဒီး ဘါဖိသၣ်ယ့ၣ်ၡူး, ဒီးဟ့ၣ်ဝဲဒၣ်ထူလီၤလီၤပာ်လၢမူရၤနီၤ. ဝဲဒၣ်လၢပကဟ့ၣ်ဆၢက့ၤပကစၢ်ယ့ၣ်ၡူးခရံာ်န့ၣ် တၢ်တအိၣ်ဒီးပှၤနီတမံၤဘၣ်. တၢ်ခဲလၢာ်န့ၣ် လံာ်စီဆှံတဲဝဲဒၣ် တုၤပလဲၤဘူၣ်ထီၣ်ဘါထီၣ်ကစၢ်ယွၤန့ၣ် ဘၣ်ဘူၣ်ထီၣ်ဘါထီၣ်လၢ သူၣ်လၢသးလၢတၢ်မ့ၢ်တၢ်တီလီၤ. ဘၣ်ဆၣ်န့ၣ်လၢပတၢ်အိၣ်မူပူၤန့ၣ် ဘၣ်တဘျီဘျီပလဲၤဘူၣ်ထီၣ်ဘါထီၣ်ကစၢ်ယွၤန့ၣ် ပတလဲၤဘူၣ်လၢ လူၤသးလၢတၢ်မ့ၢ်တၢ်တီနီၤ. ဘၣ်တဘျီဘျီဒီးပလဲၤကမူကပၤ စ့ၢ်ကီးလီၤ. ဘၣ်တဘျီဘျီန့ၣ် ပလဲၤလၢကစၢ်ယွၤအတၢ်လုၢ်ဒိၣ်ဒီး အဝဲဒၣ်ဘၣ်ညါပသးလီၤ. စီၤပီလူး အဝဲကွဲးယုၢ်ဘၣ်ဝဲပှၤကလၤတံဖိသ့ၣ်တဖၣ်အံၤလီၤ. ကလၤတံအဆၢဒိၣ် 3 အဆၢဖိ 26 န့ၣ် အဂ့ၢ်ဒ်အံၤ ပဝဲခဲလၢာ်ယဲ ပမ့ၢ်ယွၤအဖိလၢပနာ်ကစၢ်ယ့ၣ်ၡူးခရံာ်အအိၣ်နီၤ. လၢပတၢ်အိၣ်မူပူၤ ကစၢ်ယ့ၣ်ၡူးခရံာ် ပမ့ၢ်တနာ်ဘၣ်အီၤကဲဘၣ်, ပဟဲအိၣ်လီၤ အိၣ်လီၤ တၢ်လၤတၢ်ကပီၤဖဲအံၤကဲကျါကဲဘၣ်, ပအိၣ်လၢမံၤသးလီၤ. ဘၣ်ဆၣ်လၢပတၢ်အိၣ်မူပူၤဘၣ်ညါလီၤ, ပတကဲပှၤလီၤဖိကဝီၤလီၤ. ယၤန့ၣ် တုၤယဒိးန့ၢ်ဘၣ်ယွၤအဖိလံ ပာ်ကဖၢလၢသးတဂ့ၤ. ကစၢ်ယ့ၣ်ၡူးခရံာ်တဲဝဲဒၣ် ပာ်ကဖၢလၢသုသးလၢသုမံၤအိၣ်ဆဲးလီၤလၢမူခိၣ်ယၤ. ဖဲန့ၣ် လံာ်လူၤကၣ်အဆၢဒိၣ် 2 အဆၢဖိ 8 န့ၣ် တဲဝဲဒၣ်, လၢပှၤဝဲန့ၣ်အပူၤယၤ ပှၤကွၢ်သိတဖၣ်အိၣ်ဝဲလၢပှၢ်လၢ်ကျါဒီးကွၢ်သိလၢမုၢ်နၤလီၤ. ပဝဲပအိၣ်လၢပတၢ်လီၢ်တၢ်ကျဲန့ၣ် ပကွၢ်ဝဲဖဲဝဲဘ့ၣ်ပနၢ်, ပကွၢ်လၢမဲာ်ဆါခီလီၤ. ပထံၣ်တၢ်ကကၠီဒီလီၤ. ပဝဲဖဲဝဲဘ့ၣ် ပကွၢ်အီၤ လဲၤအီၣ်ပှၤတၢ်, ပဟးတဲဘၣ် ပမိၢ်ပၢ်, ပမိၢ်ပၢ်ဘၣ်ကလၢ်လီၤ. ဘၣ်ဆၣ်ဒီးဖဲန့ၣ် လံာ်စီဆှံတဲဝဲဒၣ်, ပှၤကွၢ်သိသ့ၣ်တဖၣ်လၢပှၢ်လၢ်ကျါယၤကွၢ်သိလၢမုၢ်နၤလီၤ. အဝဲဒၣ်မုၢ်နၤခီန့ၣ်ကွၢ်သိန့ၣ်ထံၣ်တၢ်နၤ, မူဖးဆါဒိၣ်, ပတထံၣ်လီၤဘၣ်မူဖးဆါဒိၣ်ဘၣ်. ဖဲန့ၣ်လံာ်စီဆှံတဲဝဲဒၣ် လၢကွၢ်ဝဲန့ၣ်အပူၤယၤကွၢ်ကွၢ်သိတဖၣ်, တမ့ၢ်တဂၤဘၣ်တဖၣ်အိၣ်ပူၤ, ဝဲဒၣ်ကွၢ်သိလၢပှၢ်လၢ်ကျါလၢမုၢ်နၤလီၤ. ဘၣ်ဆၣ်ဒီးပှၤကွၢ်သိသ့ၣ်တဖၣ်အံၤ ကွၢ်သိလၢပှၢ်လၢ်ကျါလၢမုၢ်နၤန့ၣ် ကစၢ်ယွၤအိၣ်ဒီးဃီ, ကစၢ်ယွၤကနွဲဟဲဂံၢ်ဘါဃီ, ဟဲဆၢထၢၣ်လၢအပူၤန့ၣ် ဝးတရံး, လံာ်စီဆှံတဲဝဲဒၣ်, ကစၢ်ယွၤအိၣ်ဒီးဃီ, ဘၣ်ဆၣ်ဒီးလၢပတၢ်အိၣ်မူပူၤန့ၣ် ပဘၣ်မ့ၢ်ဂ့ၤ ပဘၣ်ဖှီၣ်မ့ၢ်ဂ့ၤ, ကစၢ်ယွၤအိၣ်ဒီးပှၤ, ပဘၣ်သူၣ်ခုသးခုလီၤ. ဘၣ်သူၣ်ခုသးခုလီၤ. ဒီးမ့မ့ၢ်ကွၢ်ကဒါက့ၤလၢအဆၢဖိ အဝဲဒၣ်အဆၢဖိ 12 န့ၣ်, ပကထံၣ်ဘၣ် ဖိသၣ်ယ့ၣ်ၡူးအတၢ်ပနီၣ်, ဖိသၣ်ယ့ၣ်ၡူးအတၢ်ပနီၣ်, ပကထံၣ်ဘၣ်ဒ်လဲၣ်, ဖဲ လူၤကၣ်အဆၢဒိၣ် 2 အဆၢဖိ 12 န့ၣ်, လူၤကၣ်အဆၢဒိၣ် 2 အဆ ဆၢဖိ 11, ဒီးအပှၤလၢသုဂီၢ်အမဲာ်အံၤ သုကထံၣ်န့ၢ်ဖိသၣ်ဘၣ်တၢ်ဘိၣ်ဘံဃာ်အသးလၢသးကံးညာ်, ဒီးအိၣ်မံလီၤလၢဂီၤဖံးအီၣ်တၢ်လီၢ်လီၤ. အိၣ်မံလီၤလၢဂီၤဖံးအီၣ်တၢ်လီၢ်, ဝဲဒၣ် ပအိၣ်ဖျဲၣ် လၢပနီၢ်ဆဲးကါပအိၣ်ဖျဲၣ် ပအိၣ်ဖျဲၣ်လၢဟံၣ်ပူၤဃီပူၤလီၤ. ပမိၢ်ပၢ်တ့န့ၢ်ပှၤဟံၣ်ဖိဆံး, တ့န့ၢ်ပှၤဟံၣ်ဖိဆံးတၢ်နး, ဒီးအခါဘၣ်န့ၣ် မိၢ်ပၢ် ပဲာ်န့ၢ်ပှၤသုးမုၢ်ကျၢၢ်ဝၤမုၢ်ကျၢၢ်လီၤ. ဒ်သိး ပမိၢ်ပအိၣ်ဖိဆံးအဂီၢ်န့ၣ်, ဘၣ်ဆၣ်ဒီးမ့ၢ်ပှၤသ့ၣ်န့ၣ် ပကစၢ်ယ့ၣ်ၡူးခရံာ်န့ၣ် လၢဂီၤဖံးအီၣ်ဆၣ်လီၤဝဲ, အိၣ်လၢတၢ်လၢထံဘီကျါလီၤဒီး, ဘၣ်ဆၣ်န့ၣ်မ့ၢ်လၢတၢ်လၢထံဘီကျါဘၣ်ဆၣ်တက့ၢ်န့ၣ်, အဝဲဒၣ်ကစၢ်ယ့ၣ်ၡူးခရံာ်မ့ၢ် ကစၢ်တဂၤလၢအလုၢ်ဒိၣ်ပှ့ၤဒိၣ်လီၤ. မ့ၢ်ကစၢ်တဂၤလၢအလီၤအဲၣ်လီၤကွံလီၤ. မ့ၢ်ကစၢ်တဂၤလၢအအုၣ်က့ၤခီၣ်က့ၤပှၤဟီၣ်ခိၣ်ဖိလီၤ. တမ့ၢ်ကစၢ်လၢ အဝဲအနုာ်နုာ်ကိးဂၤနီၤ, မ့ၢ်ကစၢ်လၢ အဝဲဒၣ်အုၣ်က့ၤခီၣ်က့ၤပှၤဟီၣ်ခိၣ်ဖိလီၤ. နမ့ၢ်ကွၢ်ကကဲဖဲန့ၣ် အဝဲဒၣ်ပှၤကွၢ်သိသ့ၣ်တဖၣ်န့ၣ် အိၣ်ဒီးတၢ်ပနီၣ်, ဖိသၣ်ယ့ၣ်ၡူးန့ၣ်ဘၣ်တၢ်ဘိၣ်ဘံဃီလၢတၢ်ကံးညာ်ယဲ, ပမ့ၢ်လၢကစၢ်အဂီၢ်လီၤယၤ. ဖဲန့ၣ် ပှၤကွၢ်သိ ကလူးမ့ၢ်တဲဟဲတဲဘၣ်အိၣ်ဒီးတၢ်ပနီၣ်န့ၣ် ကလဲၤထံၣ်ဖိသၣ်ယ့ၣ်ၡူးန့ၣ်လီၤ. ဖးကီ, မ့ၢ်ဖိသၣ်ယ့ၣ်ၡူးအိၣ်ထံလဲၣ်ထူကလၢာ်, ဖဲန့ၣ် ကလူးတဲဝဲဒၣ်အိၣ်ဒီးတၢ်ပနီၣ် ဘၣ်တၢ်ဘိၣ်ဘံဃာ်လၢတၢ်ကံးညာ်, အဝဲဒၣ်ပှၤကွၢ်သိလဲၤလီၤထံၣ်ဝဲဒၣ်လီၤ. ပှၤကွၢ်သိသ့ၣ်တဖၣ်ညါဒ်အိၣ်ဒီးမူအဒါကွၢ်သိလီၤန့ၣ်, အဝဲသ့ၣ်တဖၣ်န့ၣ်လဲၤဒီး လဲၤဟံးမၤဘူၣ်ဖိသၣ်ယ့ၣ်ၡူး လၢသိအဘီၣ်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 နီၤ, တဂၤတဒုစံးဘျီနီၤ, လၢလဲၤဟံးမၤဘူၣ်ဖိသၣ်ယ့ၣ်ၡူးန့ၣ်ဝံၤန့ၣ်ဒီး အဝဲဒၣ်ပှၤကွၢ်သိသ့ၣ်တဖၣ်ညါန့ၣ် ကံလီၤကီးလိာ်သး, ဟဲက့ၤကဒါက့ၤ, ဒီးဟးရၤလီၤတၢ်သးခုကစီၣ် လၢဘ့းတလ့ဟ့ၣ်ကီၢ်ယူဒၤန့ၣ် ဝဲဒၣ်ပကစၢ်ယ့ၣ်ၡူးခရံာ်ဖျဲၣ်န့ၣ် အဝဲဒၣ်မ့ၢ်ခရံာ်ကစၢ်န့ၣ်လီၤ. ပဝဲလၢစ့ၢ်ကီးလၢပတၢ်မူပူၤန့ၣ် ပကဘၣ်ဟးရၤလီၤတၢ်သးခုကစီၣ် လၢယဲတုၤသီသီယဟးထူၣ်လၢ အကဲယတဟးလၢၤဘၣ် အဝဲဒၣ်ယကဲဖိကဲဖိနီၤ, တက့ၢ်န့ၣ် မ့ၢ်ပတက့ၢ်န့ၣ် ကဘၣ်ဟးလီၤ, အဆၢကတီၢ်ကဘၣ်ဒံးဘၣ်နီၤ, အဆၢကတီၢ်မ့ၢ်ဘၣ်န့ၣ်ကဘၣ်ဟးလီၤ, လၢ ဟးလီၤဆၢကတီၢ်ဒီးနၤဂ့ၤန့ၣ် အဝဲပတၢ်ဂ့ၤန့ၣ် အဝဲဒၣ်ဆၣ်ပနီၣ် တၢန့ၣ် အဝဲဒၣ်ဆၣ်န့ၣ်ဆှၢပမၤကူၣ် ဆှၢဖိသၣ်ယ့ၣ်ၡူးအိၣ်, ခံန့ၣ် အဝဲ ပမၤကူၣ် အဝဲဒၣ်ဟ့ၣ်မၤဘူၣ်ဖိသၣ်ယ့ၣ်ၡူးလၢထူလီၤလီၤဘၣ်, သၢန့ၣ် အဝဲဒၣ်ဖိသၣ်ယ့ၣ်ၡူးအတၢ်ပနီၣ် ဘၣ်တၢ်ဘိၣ်ဘံဃာ်လၢတၢ်ကံးညာ်, အဝဲန့ၣ်မ့ၢ်ဝဲဒၣ်တၢ်လၢတၢ်ပှဲၤလီၤ. တၢ်ဟးလီၤဆၢကတီၢ်ဒီးနၤဂ့ၤန့ၣ် ပကမၤလၢထဲလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးကဆိၣ်ဂ့ၤက့ၤပဝဲဒၣ်ကိးဒံကိးဒဲးနီၤ, တုၤလၢတၢ်လၢတၢ်ပှဲၤတက့ၢ်. တၢ်ဘျုးဒိၣ်မးလီၤ. ယအဲၣ်ဒိးက့ၤတၢ်ဆၢကတီၢ်လၢပှၤဖုၣ်လီၤစ့ၢ်ကီးစ့ၢ်ကီး